လဲၤထီၣ်ဆီမံၤလုၢ်အခါ, တုၤလဲၤဒီဒ့လၢ်, မ့ၢ်ဧါ, ဘၣ်ဒီး, အန့ၣ်န့ၣ်, တၢ်ဘၣ်နၤန့ၣ်န့ၣ် လၢနကဟဲက့ၤအဆၢမ့ၢ်လၢနထီၣ်တၢ်ဆၢကတီၢ်, တထီၣ်တၢ်ယဲ, တထီၣ်တၢ်ဆၢကတီၢ်, နက့ၤကဘၣ်နမံၤဧါ, အဘၣ်လိၤလိၤနခးခါလီၤ, အဘၣ်လိၤလိၤနခးခါလီၤ, ဘၣ်နမဲာ်သၣ်ဒီဘ့ၣ်လီၤ, မဲာ်သၣ်ဒီဘ့ၣ်ဒီး, ကဲ အန့ၣ်ဆၢဘၢမး ဆၢဘၢ ဆၢဘၢ, ဆၢဘၢဘၣ်, အန့ၣ်ဆၢဘၢန့ၣ် ပယီၤဆၢဘၢ, ပှၤကညီဆၢဘၢ, ကဲဒီး, နလဲၤဝဲနုာ်အခါန့ၣ် ဝဲခးလီၤတၢ်န့ၣ်နီၤ, လဲၤထီၣ်တလၢမး, လဲၤထီၣ်တလၢပကိးလီၤပှၤ, လဲၤထီၣ်ကၠိလၢ ပလဲၤထီၣ်ကၠိလၢဃုဂၤ, ထီၣ်ဃုဂၤ, နလိၣ်လၢဝဲလီၢ်ခံန့ၣ်, ဟဲကတံၢ်လီၤ, ဟဲကတံၢ်လီၤ, ဝဲလဲၤတံၢ်ထီၣ်ကီးမံၤဧါ, တၢ်လဲၤဒီးဖီခိၣ်ဖီလာ်ဒီးဘၣ်လီၤမး, ပှၤဒုးပှၤမၤဘၣ်, ပှၤဘၣ်ဒီဒူၣ်လီၤမး, ဒီးတၢ်ဘျီန့ၣ်တထီၣ်န့ၢ်ဧါ, မ့ၢ်ဧါ, ဒီးထီၣ်မ့ၢ်လူၤအိၣ်ဒၣ်တၢ်တၢ်လီၤက့ ပယီၤအိၣ်ပှဲၤ, ထီၣ်န့ၢ်ဟဲက့ၤကီးလီၤလီၤလီၤ, လီၤအိၣ်ခံကၠိဒီးလီၤ, က့ၤတကွၢ်မးန့ၣ်, အိၣ်က့ၤဒ်ဒီး, အိၣ်ခံကၠိမး အိၣ်လၢတၢ်အီၣ်လၣ်တကၠိဒီးလၢတၢ်ဖီခိၣ်ကၠိ, အိၣ်ကၠိလီၤ, မဟါ, ဒီးမဟါ, အန့ၣ်, အယဲတၢ်မနုၤဂိၤသး, တရံးခိၣ်လၢအထီၣ်ခဲတဂၤန့ၣ်, တၢ်ကျိဘၣ်တဖျဲးအတၢ်န့ၣ် တဲအတၢ်လဲၤဘၣ်ဒီးလၢအကဘၣ်, အယဲအကဘၣ်အတၢ်ခဲန့ၣ်ဟီ, မ့တမ့ၢ်န့ၣ် အဖဲတူၢ်ဖျိ, အတၢ်ဘၣ်ဒံး, အကဘၣ်ဒံး, တၢ်န့ၣ်ပယီၤခးဆၢန့ၣ်, မီထးဖိ, အတၢ်ခးမီထးဖိ, အဝဲဘၣ်ဖဲလဲၤရ့ၣ်ကိးတၢ်ဆၢကတီၢ်ဒီး, မ့ၢ်တဘျီလၢဂ့ၤကိး အါဘျီလဲၤခးတဘူၣ်လၢ, အမ့ၢ်ဝဲ, မ့ၢ်တဘျီလီၤဒုးခါန့ၣ် အါဘျီလၢအဘၣ်လီၤဟီတၢ်, နလဲၤလဲၤအိၣ်ဒီး, နမ့ၢ်